လၢန့ၣ် မ့ၣ်အူကဲထီၣ်လၢကီၢ်လၤသူဟံၣ်လၢသၢကထၢန့ၣ် Mrs Life လၢကဒီးလံလၢန့ၣ် firefighter ဟဲလံကါဟဲလံ ပှၤကညီဖိစံၣ်ဒီဒူၣ်လၢန့ၣ် ပှၤကညီဖိစံၣ်ဒီးဖိဒံဒီးဖိသၣ် အိၣ်လၢန့ၣ်ဒီး ဘၣ်စံၣ်ပယီၤ ဟဲလၢဘၣ်စံၣ်မ့ၣ်အူ လၢန့ၣ်န့ၣ် ခုၣ်ရၣ်ထံၣ်ဧါန့ၣ် တၢ်ခုၣ်ထီၣ်ရၣ်န့ၣ် တၢ်ဂီၤဘၢၣ်ဘၢၣ်န့ၣ် လၢန့ၣ် မ့ၣ်အူအီၣ်တၢ်နၤစံၣ်ယၤစံၣ် အိၣ်လၢန့ၣ်ဒီးဘၣ်စံၣ်ပယီၤ ဟဲလၢဒီးဘၣ်စံၣ်မ့ၣ်အူ စံၣ်ဝံၤဒၣ် တၢ်ယကွၢ်လဲၣ် ယဟဲကွၢ်ကၠူတၢ်ဖျၢၣ်ဂီၤဂီၤဒုး ကဘၣ်ဘၣ်တၢ်မံၤမံၤ အဲၣ်နကအဲၣ်ဘၣ်န့ၣ်မံၤဘၣ်ဒီး မ့ၣ်အူပီလၢ မ့ၣ်အူပီ ကိးညါကလီၤဝါနလဲၤထီၣ်စံၣ်ကွၢ် လၢန့ၣ်ထံၣ်ဧါ မ့ၣ်အူကဲထီၣ်လၢန့ၣ် လၢပှၤဒၢးခါအိၣ်န့ၣ် ဂီၤကၠီလီၤနၤ ဟံၣ်အကၢ်တအိၣ်ဘၣ်မး မ့ၢ်တၢ်ဂ့ၤဝဲပအိၣ်ဖီလာ်ထၢဒီး လၢန့ၣ်ဒူၣ်မးဟဲပာ်တရံးဆၣ်တရံးဒီးကါခိၣ်န့ၣ် ကလိၣ်လိၣ်ကထီၣ်လၢ ဖးတဘ့ၣ် နဃုလီၤ မ့ၢ်ဧါ နကးကိးလၢန့ၣ်န့ၣ် တတမၤနီတဘျီလၢၤဒီး ကဲလဲၣ်ကကဲထီၣ်ကအု တၢ်ဒၢးကျါကဲညီဒိၣ်မးဒီး သ့ၣ်ကဘိၣ်ဝၣ်ဘိၣ် လၢန့ၣ်ထံၣ်ဧါ ကဲဂီၤရၣ်န့ၣ်ဧါ ခိၣ်ညါလၢယဟဲကွၢ်ကၠူၣ်ယတဲအ့ၣ်ဒီး တၢ်ခါမ့ၣ်အူဂီၤဒီး တမ့ၢ်နီတမံၤ မ့ၣ်အူဒၣ် မ့ၢ်လိၣ်ဒၣ်တကပီၤဃီက့ ဒ်န့ၣ် ယစံၣ်ဝံၤကီးနထူဘိၣ်နၤ ယထူဘိၣ်ယစံၣ်ဝံၤလဲၣ် ဒီး နဘံဒိ password နဘံဒိ password ဖျၢၣ် လဲၤတဂ့ၤ လဲၤတဂ့ၤ အတဲဝဲကလီၤန့ၣ် တဲတၢ်သီၣ်ရၣ်န့ၣ် နၢ်ဒီးလဲၣ် နၢ်ပၢၢ်ဟးဝဲ မ့ၢ်မူဒါယဲ မူဒါလၢယဘၣ်ဒိလးလီၤ အဝဲသ့ၣ်မူဒါမၤလီၤ ယဲမူဒါယဘၣ်ဒိလး ယဒိလးလီၤ သ့ၣ်ညါဘၣ် ကွၢ်လၢဘၣ်ဖျၢၣ်ဖျၢၣ်ဟဲတုၤလံလိၣ်လၢၤဘၣ် မ့ၢ်ဟဲတုၤဘၣ်ဒီးဘၣ်ပျံၤတၢ် ဖံဃဲ ဖံဃဲဒီး ဖံဃဲမၤထူထၢဖျၢၣ်ဒိၣ်ရၣ်လဲၣ် တ့ၢ် တၢ်သ့ၣ်နီၣ်လၢဖံဃဲန့ၣ်ဘၣ်တဲ တၢ်သ့ၣ်နီၣ်လၢဖံဃဲန့ၣ်ကဖျိန့ၣ် ဒိၣ်မုၢ်ဝါအါယူၤကါဒွ့ ဒီးမ့ၣ်အူအီၣ်တၢ်မး ပစံၣ်မ့ၣ်အူန့ၣ် ပတဲနၤ လၢန့ၣ် မ့ၣ်အူကါဟဲ ပအိၣ်လၢန့ၣ် ပဘၣ်စံၣ်ပယီၤ ပဟဲလၢပဘၣ်စံၣ်မ့ၣ်အူန့ၣ် အီၣ်မ့ၤအီထံ အီၣ်မ့ၤဘၣ်တဝံၤဒံးသ့လီခီမးတချုးဘၣ် နၤတၢ်ယၤတၢ်တအီၣ်ဘၣ်ထံဒံး က့ဘိဒုးအီၣ်လိာ်သးထံတခွးမး မံဖုသ့ၣ်နီၣ်စံၣ်တဘျုးဂၤ ဟဲလၢန့ၣ် Elizabeth Elizabeth အပၢ်ကၠီလၢန့ၣ် ဖးဝါလူ ဖးဝါလူတဟါညါတၢ်ဘၣ်တဘီၣ်ဧါ တၢ်ဘၣ်ဘၣ်လၢမ့ၣ်အူကိးတဟါန့ၣ် သ့ၣ်ညါ ဟးလိာ်ကွဲလီၤ ဖးဝါလူကွၢ်ဖိဘၣ်လၢမ့ၣ်အူကိးတဟါလီၤဒီး စံၣ်လီၤ ကွၢ်ကၠိဝဲဖျါလီၤဒီး နတဲနမံဘၣ်သးမကၢ မ့ၣ်ကိးနၢ်ဟူက့ တခဲဘံဘၣ်မး မ့ၢ်ဧါ လၢန့ၣ်ထံဧါ ကဲဂီၤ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 န့ၣ် မ့ၣ်အူကဲဂီၤဂီၤဂီၤလၢ မ့ၣ်အူထံဧါ မ့ၣ်အူ မ့ၣ်အူအီၣ်နၤ နဖးမဲာ်ဧါ, မ့ၣ်အူအီၣ်ယဖးမဲာ်န့ၣ်, ထံၣ်လၢတၢ်ချၢဃံတဂၤတဂၤအံၤ, လၢန့ၣ်ထံၣ်ဧါ မ့ၣ်အူအီၣ်ယဖးမဲာ်ကပီၤလၢနဂီၤဂီၤန့ၣ်ထံၣ်ဧါ, နထံၣ်ဆါလီၤဖဲမ့ၢ်တၢ်ခံးလီၤဒီးပှၤထံၣ်နီၤ, နကူန့ၢ်ဒီးနမၤလီၤစ့ဃဲး Close to your house အၢဒီး, အ close to your house တၢ်အကဲပအိၣ်ဖးတမဲာ်မး, ပအိၣ်ဖးတမဲာ်လီၤ ယဲယအိၣ်လၢတၢ်ဖီလာ်ကတၢၢ်ထၢမး. She is not Nodi sister, right? Nodi န့ၣ်မတၤလဲၣ် ယတသ့ၣ်ညါဒီး Nodi မတၤလဲၣ်. တမ့ၢ်ဘၣ်, တမ့ၢ်ဘၣ်. သ့ၣ်ညါဘၣ်ပှၤညီကယၤ. ပှၤကွၢ်နတၢ်နပံၤဂ့ၤ နဟဲကွၢ်လၢယတၢ်အံၤဟီ ဟဲကွၢ်စၢၤလၢယလၢအံၤ. တၢ်တဂၤအံၤမ့ၢ်အဝဲဝံဒီး က့ထၢၣ်ထၢၣ်ဖျၢၣ်ဒိၣ်ရၣ်အံၤ. အဝဲဒၣ် ပှၤကညီဖိယါ တၢ်မနုၤလဲၣ် မ့ၣ်အူအီၣ်တၢ်မး မ့ၣ်အူအီၣ်တၢ် ပစံၣ်မ့ၣ်အူတဲနၤ. အဝဲ လၢမုၢ်အဂၤန့ၣ် ဝံဒီးက့ထၢၣ်ဒိၣ်ရၣ်. It takes so long လိၣ်တဲလၢအိၣ်ဖဲကးဟါ. ဒီးယဲဂၤအံၤနၤဒ်ဟံးနၢ တၢ်ဟါညါတၢ်နၢဧါ. လၢဂၤဝံ အထူထၢၣ်ဒိၣ်ရၣ် ယတွံၢ်ဝဲဒ် လၢ နကိၣ်လိတွံၢ်အထူထၢၣ်လၢဒိၣ်ရၣ်န့ၣ်အံၤ က့ထၢၣ် မၤမ့ၢ်ထံဆးနီနီဘိ ဒီးယဲဒုးယတတဲလၢၤဘၣ် မ့ၣ်အူဒုးအီၣ်ဖးတမဲာ်ဒ် အီၣ်ဖးတမဲာ်ဒ် ခိးမုၣ်ခိးဖၠူထၢၣ် ဟးဂီၤလီၤဒီး ယတတဲဘၣ်လၢၤတၢ်ကစီၣ်လၢၤဘၣ်. ခိးမုၣ်ခိးဖၠူထၢၣ်စံၣ်ကၠီၤန့ၢ်ဘၣ်. နၢဃိဒီး ဟဲလၢပာ်နၢဃိဒီး ကီၤလၤဝါဟဲစံၣ်လီၤလၢပာ် လၢဒူၣ်ဒုး နဟဲလၢပာ်နၢဃိဒီး ပလ့ၤကျါဟးက့ၤတီၤပျီတီၤပျီ တမၤတၢ်နီတမံၤဒီး ပ့ၢ်လၢၤဘၣ်. သးသ့ၣ်ညါညါအဲၣ်ထံနၤမိၢ် တဲဝဲသးသ့ၣ်ညါနၤ Tell her I miss her တဲဝဲ သဒါဝါ တဲဝဲဒၣ်သးသ့ၣ်နီၣ်နၤ ဒုးပတီၢ်ဘၣ် သဒါဝါ Take all your family တထ့ၣ်ဝဲယၤ ပာ်တ့ၢ် family ဒီးမ့ၢ်တၢ်ဂ့ၤဝဲလဲၣ်. ညါအဲၣ်ထံ နၤလ့ထီၣ်အဖိစံၣ်ဟီၣ်လၢကျဲတီၤရၣ်ဒီး လၢ storage ဟီမၢ်, အလီၢ်ကီလၢ storage ဟီမၢ်, လၢ အတဲတၢ်ဒ်န့ၣ်, တဲထီၣ်တၢ် အတဲဝဲဒ်လဲၣ်, storage ဒ်လဲၣ်. တၢ်ကကဲထီၣ်သးလၢ storage လၢအပာ် godown တၢ်နပူၤမး, တမ့ၢ်လၢပှၤဟံၣ်ဘၣ်. နကွၢ်မ့ၢ်အထံယွၤဒီယုၢ်ဒီးတၢ်ကဆှီပူၤပှၤသု, တကၠိၣ်ကၠိၣ်ထံယွၤ ကၠိၣ်ကၠိၣ်ထံယွၤဒီး ကဲထီၣ်သးဒ်လဲၣ်, အကဲထီၣ်သးဒ်လဲၣ်ဒ်ဒွးတဘၣ်ဘၣ်ခဲခဲ, အကဲထီၣ်သးဒ်လဲၣ်ဒ်သ့ၣ်ညါဘၣ်ခဲအံၤဒီး အိၣ်ဝဲဒၣ် firefighter ဒီးပလံၤကျါအံၤ, ပလံၤကျါန့ၣ် ပလံၤကျါ ဟးဆၢထၢၣ်ထူးမီၤစိလၢတၢ်ပျီအိၣ်န့ၣ် တမၤမတၤနီတမံၤ. အဃုသီခွဲးသီခွဲး, တလိၣ်နကးခံဝဲလဲၣ်န့ၣ် ထူဖျိးတြဲၤဖျိးဝံၤယၤ, တလိၣ် တၢ်ဂ့ၢ်အရ့ဒိၣ်လီၤ. Storage မး လၢအပာ်တၢ်ဖိတၢ်လံၤအလီၢ်မး, ကမ့ၢ်အတဖျၢၣ်ဖျၢၣ်ဖဲန့ၣ် လၢအအိၣ်ဘူးဒီးတၢ်ဆူၣ်လီၢ်နုာ်လီၤအသး, တၢ်ထံၣ်ယွၤတၢ်ယွၤဒီယုၢ်ဒီး, လိၣ်နကးခံဝဲလဲၣ် မ့ၢ်တကျၢၤနထူဖျိးတြဲၤဆူၣ်ဘၣ်ဝံၤဒီး ဂ့ၤဃးဃ့ကိးမ့ၢ်ဟူကိးလၢယၤလၢမိၢ်, မတၤဟဲကဲထီၣ်အသးလီၤတဲပၠးပှၤမး, တယတဲလဲၤလိၤလဲၣ် ယတဲဘျုးဝီလံ, သ့ၣ်ညါဘၣ် တၢ်မ့ၣ်အူကိးမး မ့ၢ်တၢ်အူထီၣ်တၢ်ကဲထီၣ်သ့ၣ်ညါဘၣ်, ပစံၣ်ဒီးလၢတၢ်ချၢဃံမး, ကါဟဲတၢ်ဟဲ မ့ၣ်အူကိးလီၤမး, မၤနံၤဒါမိၢ်, အီ မၤနၢၤဒါမိၢ် အဖိဒိၣ်မုၣ်ဟါ, Mrs လၢမး live everywhere, အတဲတၢ်ကစီၣ်လၢယၤ, ဒီးယတဲတၢ်ကစီၣ်ဝံၤလံ, ယတဲတၢ်ကစီၣ်ဝံၤ ယအီၣ်မဲာ်ဒီး မ့ၣ်အူကိးလီၤ, နၤတၢၤယၤတၢၤလၢတၢ်ပျီပူၤလံ. ဘၣ်မ့ၢ်လၢဖိသၣ်ကလၤကိညါယတဲဒၣ်, အလဲၤဃ့ဒီးမၤ sticker, What's wrong? What's wrong ဒီး ဘၣ်ဟးလၢ ဘၣ်မံလၢအီစဲးဒီး What's wrong ဒီး တဲနၤပအိၣ်လၢန့ၣ် ပစံၣ်ပယီၤဘၣ်ဟဲလၢဘၣ်စံၣ်မ့ၣ်အူ. What happened? မ့ၣ်အူအီၣ်ဒၣ်. တၢ်တကျၢၤဘၣ် တကျၢၤဘၣ်. ပှၤတတူၢ်ဘၣ်, အစးဝဲဒၣ် လၢ story manager ပာ်ဃာ်တၢ်ဖိတၢ်လံၤအလီၢ်မး, အကကဲထီၣ်သးဖဲန့ၣ် အဃ့ဝဲဒၣ်သီခွဲးသီခွဲးအိၣ်အဝဲ တၢ်ကဲထီၣ်, မ့ၣ်အူအီၣ်ဒၣ်. နပံၤဃာ်မၤခံလဲၣ်နဖိ. ယွၤကဆိၣ်ဂ့ၤသုမး ကဒုးပူၤဖျဲးသုဒီးတၢ်ဘၣ်ယိၣ်, တၢ်ဘျုးတၢ်ဘျုးနီၤ, thank you လီၤ. မ့ၢ်နီတမံၤဘၣ်တၢ်အကဲဝဲဒၣ် ပှၤဘၣ်မူဘၣ်ဒါဟဲတုၤလီၤသးဆူၣ်ယဲ ဟဲမ့ၢ်တုၤဘၣ်ဒီးဘၣ်ပျံၤတၢ်မး. အီၣ်မ့ၤဝံၤဒီး တသ့ဘၣ်လီၤခီတအီၣ်ဘၣ်ထံဒီး နၤတၢၤယၤတၢၤ, အီၣ်တဘျုးဒီးတချုးလၢလၢ, ထံကၠီၤတဘျုးဒီးတချုးကဒီး, ထံကၠီၤတဘျုးဒီးတချုးကဒီး, လၢ ထံကၠီၤထဲတဘျုးဒီးတဘျုးလၢတအိၣ်လၢအပူၤလီၤ အီၣ်တသ့, ဝဲအံၤ, တဘျုးဒီးထံကၠီၤချုးနာ်က့ တဘျုးလၢတပၣ်ဒီး, အီၣ်ဘၣ်လၢၤဘၣ်. ကိၣ်ညါလၢနသုစံၣ်လီၤချုးတၢ်ဆိၣ်ဂ့ၤ, အၢဒီးစံၣ်လီၤချုးဒီး, စံၣ်လီၤချုးမးတကြၢးဘၣ် ထံကၠီၤဒီးတဘျုးဒီးချုးဒံး, ထံကၠီၤတဘျုးဒီးချုးတဘျုးဘၣ်ဘၣ် အီၣ်ဘၣ်ဘျုးဘၣ်. သ့ၣ်ညါဘၣ် electric shock တခါခါလၢတကျၢၤဘၣ်. မုၢ်ဂၤ နတဝံအီၣ်တဘျုးနီတဘ့ၣ်ဧါ, နအီၣ်မတၤလီၤ, နဝံတၢ်ခါန့ၣ်, ကၠီလံဧါ, ဒိးအီၣ်ပှၤစ့ၢ်မး, အ့ဒီးဒီထၢၣ်ညါဒီး နအီၣ်ခူသူၣ်, နအီၣ်ခူသူၣ်တဂၤ ဘျီဖျၢၣ်ဘျီဖျၢၣ် နမၤပ့ၢ်ဘၣ်နၤန့ၣ်, thank you နီၤ. ပှၤ စံၣ်မ့ၣ်အူနာ်က့ အီၣ်ဒီးတၢ်ကပၢၤသၣ်ယဲဒုးပျး, တၢ်ကပၢၤသၣ်, တဘျုးဒၢ, တဘျုးဒၢ တဘျုးတအိၣ်ဘၣ်, တဘျုးတပၣ်ဘၣ်. ယတဲ, ထူမူပၢ်တၢ်သ့ဧါ, အတဲဝဲဒ်လီၤ, အတဲဝဲဒ်လီၤ ဖိသ့ၣ်ခံ ဟ့ၣ် လဲၤဃီၤဖဲန့ၣ်တဂ့ၤ, သီခွဲးတအိၣ်ဘၣ်ဒီး ထူတံၢ်တြဲၤဖဲန့ၣ် ယတဲ, တထူဒီးဝဲဒီး, တထူတြဲၤနီတဘျီဘျီလၢ အူအီၣ်လၢ အဝဲန့ၣ် မ့ၣ်အူအီၣ်ဟံၣ်, ဒါဂ့ၤ, မ့ၣ်အူအီၣ်ဟံၣ်ဘျီဒုး ပစံၣ်မးခဲအံၤ, တၢ်အိၣ်နီတမံၤလၢၤဘၣ်အံၤ, computer တအိၣ်လၢၤဘၣ်, စံၣ်ဝံၤလီၤထၢၣ်တဖျၢၣ်ဒီးဘျုးဒၢတဖျၢၣ်လီၤ. ယတထံၣ် Jennifer ပၢ်ဘၣ် အမံဘၣ်သးသ့ၣ်ညါဘၣ်, Jennifer ပၢ် အမံဘၣ်သးကျၢၤဘၣ်, Jennifer မိၢ်, Jennifer မိၢ်အလဲၤနးမးက့ၤ, အလဲၤလၢညါဒၣ်, ညါဒၣ်, ဘယ်နေရာလဲ, အမရဲ့အိမ်မှာ, ကျမအိမ်မှာ မီးလောင်, အခုမှပြေးထွက်, ဘာမှမကျန်တော့ဘူး. ကဲ bye bye လီၤနီၤ.